ဟါလၢအဂ့ၤ ကိးဒံနီၢ်ဂၤဒဲး, တနံၤညါအံၤန့ၣ် လါ November 21 သီ 2021 မ့ၢ်ဝဲဒၣ် Sunday မုၢ်ဒဲး, ဒီးခဲအံၤန့ၣ် သုဒိကနၣ်ဝဲဒၣ် ကညီတၢ်ကစီၣ်လၢကီၢ်အမဲရကၤလၢ Daily Karen News Channel န့ၣ်လီၤ. ဒီးခဲအံၤတၢ်ကစီၣ်န့ၣ် ကပာ်ဖျါထီၣ်ဝဲဒၣ်လၢ ဘၣ်ဃးဝဲဒၣ်လၢကီၢ်ပယီၤတပၤတၢ်ကစီၣ်သ့ၣ်တဖၣ်န့ၣ်လီၤ. ဒီးအဆိကတၢၢ်န့ၣ် ကပာ်ဖျါထီၣ်ဝဲဒၣ်နီၤ လၢကီၢ်ပယီၤန့ၣ်နီၤ အဝဲန့ၣ် စစ်ကြောရေးနီၤ ခန့်နီၤ ကဲဝဲဒၣ်ဒ်သိးလၢ ပယီၤသုးမ့ၢ်ဖီၣ်န့ၢ်ဒၣ်ပှၤန့ၣ်နီၤ လၢအလဲၤစိာ်ဝဲဒၣ်လၢတၢ်လီၢ်ဒီး အဝဲန့ၣ် စစ်ဆေးဝဲအီၤ သမံသမိးဝဲအီၤတၢ်လီၢ်န့ၣ်နီၤ ပှၤအိၣ်ဝဲဒၣ်နီၤ သ့ၣ်တဖၣ်လၢနီၤ အမၤတၢ်ဆူၣ်မဲာ်ကဲၤမဲာ်နီၤ လၢအတအိၣ်ဒီးအဝဲန့ၣ် ပှၤကညီအသးနီတစဲးဘၣ်န့ၣ် အိၣ်ဝဲဒၣ်နီၤ. ဒီးခဲအံၤန့ၣ်နီၤ ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ် ဘၣ်ဃးဝဲဒၣ်လၢနီၤ ပှၤလၢအမၤအၢမၤနးဝဲဒၣ်နီၤ ပှၤလၢ ပှၤဖီၣ်န့ၢ်ဝဲဒၣ်အီၤနီၤ ပှၤကမျၢၢ်လၢ စစ်ကြောရေး နီၤ အဒိၣ်ကတၢၢ်နီၤ လၢအဝဲန့ၣ် တနီသရံၣ်ခီပၤန့ၣ်နီၤ ခံဂၤနီၤ အဝဲအံၤန့ၣ်မ့ၢ်ဝဲဒၣ် ဒုဗိုလ်မှူးကြီး မျိုးမင်းထွန်း နီၤ အကဲဒၣ်သုးခိၣ်ဝဲန့ၣ် သုးခိၣ်ဒိၣ်စိရိၤခံဂၤတဂၤ မျိုးမင်းထွန်း ဒုဗိုလ်မှူးကြီး မျိုးမင်းထွန်း ဒီးအဝဲအံၤတဂၤန့ၣ်နီၤ မ့ၢ်ဝဲဒၣ်နီၤ ဗိုလ်ကြီး ဖြိုးဝေအောင် နီၤ အဃိသတးန့ၣ်နီၤ ဘၣ်မနုၤဃိလဲၣ်နီၤ ပှၤခံဂၤအံၤန့ၣ်နီၤ ပှၤရှဲဝဲဒၣ်အဂ့ၢ်အကျိၤ ပှၤအဲၣ်ဒိးဝဲဒၣ်လၢနီၤ ဒ်သိးပှၤသုတတူၢ်လိာ်ဝဲဒၣ်လၢပှၤတဝၢပူၤတဂ့ၤနီၤ ဘၣ်မနုၤဃိလဲၣ် အဝဲကဲဝဲဒၣ်ပှၤလၢအမၤဝဲဒၣ်တၢ်လၢအဆူၣ်မဲာ်ကဲၤမဲာ်ဒိၣ်ကတၢၢ်နီၤ ဒီးဖဲအံၤန့ၣ်နီၤ ပှၤလၢအလဲၤနုာ်လီၤဘၣ်ဝဲဒၣ်လၢပယီၤသုးနီၤ ဖီၣ်အီၤတၢ်လီၢ်ဒီးဟဲက့ၤထီၣ်န့ၣ်နီၤ က့ၤတဲပျးကဒါက့ၤဝဲဒၣ်နီၤ လၢပှၤဟဲဖီၣ်အီၤန့ၣ်နီၤ ပှၤတီထီၣ်လၢအဝဲန့ၣ်ကါဖီခိၣ် မ့ၢ်ဝံၤန့ၣ်နီၤ ပှၤမၢဝဲဒၣ်လၢအဆိလီၤဝဲဒၣ်အခိၣ်နီၤ ပှၤဟဲဖီၣ်အီၤန့ၣ်နီၤ မ့ၢ်ဒၣ်ကါယိယိလီၤ မုၢ်ဆ့ၣ်မုၢ်ဂီၤ တမ့ၢ်ပယီၤသုးကါဘၣ်နီၤ အဃိသတးန့ၣ်နီၤ မၢဝဲဒၣ်တၢ်ဆိလီၤခိၣ်နီၤ မၢထီၣ်လၢကါပူၤန့ၣ် ဆိလီၤခိၣ်နီၤ မ့ၢ်ဝံၤန့ၣ်နီၤ က့ၤကိးဝဲဒၣ်လၢ မြတ်အံၤ မ့ၢ်နီၤ မြတ်အံၤ ဝ့ၢ်တၢ်လီၢ်တတီၤလၢအကဲဒၣ်ပယီၤသုးကဘီယူၤပျီတၢ်လီၢ်ဒ်န့ၣ်နီၤ ဘျီဒ်န့ၣ်နီၤ က့ၤကိးဝဲဒၣ်အီၤလၢနီၤ ပယီၤသုးကဘီယူၤပျီ အဝဲန့ၣ် ပယီၤသုးစခါတၢ်လီၢ်မ့ၢ်ဝံၤန့ၣ်နီၤ မၢဝဲဒၣ်စံၣ်လီၤနီၤ အဝဲစံၣ်လီၤတဘျီဃီန့ၣ်နီၤ ပှၤခိးထူတ့ၢ်ဝဲဒၣ်အီၤနီၤ အဝဲန့ၣ်ပှၤသုးဖိတဖၣ်ခိးထူတ့ၢ်ဝဲဒၣ်အီၤနီၤ မၢဝဲဒၣ်အဝဲကျၢၢ်လီၤဝဲဒၣ်ခီၣ်လ့ၢ်ခိၣ်နီၤ ဘျီဒ်န့ၣ်နီၤ ထိဝဲဒၣ်မဲာ်သၣ်နီၤ ထိဝဲဒၣ်မဲာ်သၣ်နီၤ ဘျီတစိၢ်ဖိန့ၣ်နီၤ သိလ့ၣ်ဟဲဝဲဒၣ်တခိၣ်နီၤ လီၤဂာ်ဝဲဒၣ်လၢအကဲဝဲဒၣ် ခိၣ်ပၢ်နၢ်ဖးဒိၣ်တဂၤနီၤ အဝဲကွၢ်ဝဲဒၣ်မဲာ်တဖျါဘၣ်နီၤ ဘၣ်မနုၤဃိလဲၣ် အဝဲန့ၣ် ကါမ့ၣ်အူတဖၣ်ဆဲးဝဲဒၣ်မဲာ်သၣ်ဒီး အဝဲကွၢ်ဝဲဒၣ်တဖျါဘၣ်နီၤ မ့ၢ်ဝံၤန့ၣ် ပှၤဟဲတဂၤန့ၣ် သံကွၢ်ဝဲဒၣ်မ့ၢ်နီၤ နဟဲနဖီၣ်ပှၤတဂၤန့ၣ် အမ့ၢ်ပှၤတဂၤလၢအနီၢ်ကီၢ်လၢပှၤမၢသုဖီၣ်ယဲနီၤ မ့ၢ်န့ၣ်အ phone ပာ်ယဲနီၤ ဘျီဒ်န့ၣ်နီၤ အဝဲသ့ၣ်တဲမ့ၢ်နီၤ phone ပာ် မ့ၢ်ဝံၤန့ၣ်နီၤ တဲဒၣ်ထၢနုာ်အီၤလၢကါလီၢ်ခံနီၤ မ့ၢ်ဝံၤန့ၣ်လဲၤမၤသံကွံာ်အီၤနီၤ ဘျီဒ်န့ၣ်နီၤ အဝဲဒၣ်ဝဲနီၤ ပယီၤသုးဖိသ့ၣ်တဖၣ်န့ၣ်နီၤ ထူတ့ၢ်အီၤဘျီန့ၣ် ထိဝဲဒၣ်အီၤနီၤ တုၤလၢအမဲာ်ချံန့ၣ်ညိးထီၣ်ဘျီန့ၣ် အဝဲတထံၣ်လၢၤတၢ်ဘၣ်နီၤ အဝဲအမဲာ်ချံတထံၣ်လၢၤတၢ်ဘၣ်နီၤ တွံၢ်န့ၢ်ဝဲဒၣ်လၢကါပူၤနီၤ မ့ၢ်ဝံၤန့ၣ်နီၤ ထူတ့ၢ်ကဒါဝဲဒၣ်အီၤနီၤ ဒီးအနါဒ့နာ်က့သွံၣ်လီၤဝဲဒၣ်နီၤ ဟံးဝဲဒၣ်နီၤ နီၣ်တီၢ်လၢအဝဲသ့ၣ်ကၠီၣ်ဃာ်ဝဲကိးဝဲဒၣ်လၢ နံပါတ်တုံ နီၤ မ့ၢ်ဝံၤန့ၣ်နီၤ တီၢ်ဝဲဒၣ်အီၤနီၤ ဆဲးဝဲဒၣ်မဲာ်သၣ်နီၤ ဘျီဒ်န့ၣ်နီၤ ဆဲးဝဲဒၣ်မဲာ်ချံနီၤ တုၤလၢအမဲာ်ချံတထံၣ်တၢ်လၢၤဘၣ်နီၤ မ့ၢ်ဝံၤန့ၣ်နီၤ အဝဲသ့ၣ်ဆ့ၣ်နီၤဖးဝဲဒၣ်တၢ်ကစီၣ်နီၤ ဒီးထံၣ်ဝဲဒၣ်လၢနီၤ BBC တၢ်ကစီၣ်ဟဲထီၣ် အဝဲသ့ၣ်တဲဝဲဒၣ်မ့ၢ်နီၤ တၢ်ကစီၣ်ဟဲထီၣ်နီၤ လၢဘၣ်ဃးလၢအဝဲသ့ၣ်ဖီၣ်ဝဲဒၣ်ပှၤသ့ၣ်မတၤသ့ၣ်နီၤ ဒီးတဲဒၣ် နသုပှၤလၢအမၤတၢ်ကစီၣ်သ့ၣ်တဖၣ်န့ၣ်နီၤ မ့ၢ်ပှၤမၤအီၣ်စ့လဲလဲလီၤနီၤ တပာ်ထီၣ်ဝဲဒၣ်တၢ်ဂ့ၤလၢအဘၣ်ဃးဝဲဒၣ်လၢ သုးဖိနီတစဲးဘၣ် တဲဒၣ်ပဝဲသုးဖိသ့ၣ်တဖၣ်န့ၣ် ပမ့ၢ်ပှၤလၢနီၤ အဒီသဒၢထံကီၢ်နီၤ ပမၤတၢ်လၢထံကီၢ်အဂီၢ်နီၤ နာ်က့သ့ၣ်နီၤ နသုကိးပှၤလၢနီၤ သုးထွံၣ်သုးထွံၣ်နီၤ အဃိသတးန့ၣ် အဝဲသ့ၣ်ပှံၢ်ထီၣ်တၢ်နီၤ ဘျီဒ်န့ၣ်နီၤ ခိးထူဝဲဒၣ်တီၢ်ဝဲဒၣ်အီၤနီၤ ဒီးအဝဲန့ၣ်ထူဝဲဒၣ်ချၢဃံနီၤ ဒီးအဝဲလီၤဃံနီၤန့ၣ် တဲဒၣ်အဟးတသ့ဘၣ်နီၤ တဲဒၣ်လီၤဂာ်ဒ်သိးလၢအချၢဃံဒၣ်ဝဲနီၤ ကဘၣ်ဝဲဒၣ်အယီၢ်ဒ့ဒ်န့ၣ်နီၤ ဘျီဒ်န့ၣ်နီၤ က့ၤထၢနုာ်ဝဲဒၣ်လၢအဝဲန့ၣ် အချုပ်ခန်းမ့ၢ်နီၤ လၢအဝဲန့ၣ် ဗဟိုကင်းနီၤ ချုပ်ခန်း ဖဲန့ၣ်န့ၣ်နီၤ စစ်ဆေး ဝဲဒၣ်အီၤ မၤအၢမၤနးဝဲဒၣ် 2 နၣ်ရံၣ်တီၢ်ပူၤညါနီၤ မ့ၢ်ဝံၤန့ၣ်နီၤ လၢဆူညါအဝဲဟးထီၣ်ဝံၤနီၤ ပယီၤသုးသ့ၣ်တဖၣ်န့ၣ် ဟးထီၣ်ကွံာ်ဝံၤနီၤ 1 နၣ်ရံၣ် တနၣ်ရံၣ်တခီဝံၤလီၢ်ခံန့ၣ်နီၤ ကသံၣ်သရၣ်ဟဲနုာ်ဒီးကသံၣ်သရၣ်ဆဲးကွၢ်မဲာ်ချံသ့ၣ်မတၤသ့ၣ်နီၤ မ့ၢ်ဝံၤန့ၣ်နီၤ ဟ့ၣ်ဝဲဒၣ်ကသံၣ်ကသီသ့ၣ်တဖၣ်မ့ၢ်နီၤ ဒီးအဝဲန့ၣ် ကဲဝဲဒၣ်နီၤ ပှၤလၢအတၢ်လဲၤခီဖျိနီၤ လၢပယီၤသုးတဂၤအံၤအဖီလာ်မ့ၢ်နီၤ ဒီးပှၤတဂၤအံၤစ့ၢ်ကီးနီၤ ပှၤသ့ၣ်တဖၣ်အံၤန့ၣ်နီၤ တကြၢးကဲဝဲဒၣ်နီၤ တကြၢးပှၤတူၢ်လိာ်အီၤလၢပှၤတဂၢၢ်ဝၢပူၤဘၣ်မ့ၢ်နီၤ. ဆိကမိၣ်ဒ်မုၢ်တနံၤဒီးပှၤကမၤသံဒၣ်အီၤနီၤ, လၢကီၢ်ပယီၤပူၤန့ၣ်နီၤ ပှၤလၢအကဲဒလးသ့ၣ်တဖၣ်မ့ၢ်ဂ့ၤနီၤ ပယီၤသ့ၣ်တဖၣ် ပှၤမၤသံအီၤဖးအါညါလံက့နီၤ. Okay လၢအံၤတခါန့ၣ်နီၤ ဘၣ်ဃးဝဲဒၣ်လၢနီၤ တၢ်ဖီၣ်န့ၢ်ဝဲဒၣ်နီၤ ပယီၤသုးတဂၤ ဒီးအဝဲဂုာ်လိာ်ဟးစံးဝဲဒၣ်နီၤ ဂုာ်လိာ်ဟးစံးဝဲဒၣ်အီၤဒ်န့ၣ် ပှၤခးသံက့ၤအီၤလၢခံနီၤ ကဲထီၣ်ဒၣ်လၢယ့ၣ်စကၠိၤဖဲန့ၣ်နီၤ ယ့ၣ်စကၠိၤဖဲန့ၣ်န့ၣ်နီၤ လၢယလဲၤကၠိတၢ်လီၢ်ဖဲန့ၣ်န့ၣ်နီၤ ပယီၤသုးနီၤ လၢအဂဲၤပျုၢ်ဂဲၤဆါဒၣ်တဂၤန့ၣ်နီၤ ပှၤဖီၣ်န့ၢ်အီၤ ပှၤဖီၣ်န့ၢ်အီၤအဃိန့ၣ်နီၤ အဝဲ က့ၤ ပကတဲတၢ်လဲၣ် က့ၤ ပကတဲတၢ်လဲၣ် ဂဲၤပျုၢ်ဒီးက့ၤခးကဒါက့ၤပှၤအဃိန့ၣ်နီၤ ပှၤခးသံကွံာ်အီၤနီၤ ကဲဝဲဒၣ်နီၤ လၢအအိၣ်ဝဲဒၣ်လၢ ယ့ၣ်စကၠိၤနီၤ အကဲဒၣ် ပျောက်ကြားအဖွဲ့ မ့ၢ်နီၤ MG6 နီၤ YSO number 1 ပျောက်ကြားအဖွဲ့ နီၤ လၢအသီ 20 နံၣ် November အသီ 20 နံၣ်နီၤ တၢ်ဖီၣ်န့ၢ်ဝဲဒၣ်အီၤနီၤ ဒီး အဝဲန့ၣ် ပှၤမၤန့ၢ်ဝဲဒၣ် AK-47 တခိၣ် ဒီးအဝဲန့ၣ် ကျိချံန့ၣ် အဖျၢၣ်န့ၣ် 54 ဖျၢၣ် ပာ်ဃုာ်ဝဲဒၣ်လၢ 60 မမ အဝဲန့ၣ် ကျိချံဖးဒိၣ်နီၤ ကျိချံဖးဒိၣ်တဖျၢၣ်နီၤ ပှၤမၤန့ၢ်ဝဲဒၣ်နီၤ ဒီးလၢလါ November 15 သီ ဒီး 21 သီအဘၢၣ်စၢၤန့ၣ်နီၤ ပယီၤသုးလၢဟဲပာ်လီၤဝဲဒၣ်အလီၢ်ဖဲန့ၣ်သ့ၣ်တဖၣ်န့ၣ်နီၤ အဝဲသ့ၣ်ခးဝဲဒၣ်ကျိဖးဒိၣ်သ့ၣ်နီၤ ခးနါစိၤဝဲဒၣ်ကျိသ့ၣ်လၢပှၤသဝီအိၣ်တၢ်လီၢ်မ့ၢ်နီၤ အဃိသတးန့ၣ်နီၤ လၢအဝဲသ့ၣ်ကျါပှၤဖီၣ်န့ၢ်ဝဲဒၣ်တဂၤန့ၣ်နီၤ ဂဲၤပျုၢ်ဂဲၤဆါနီၤ ဒီးကျဲးစၢးဟးစံၣ်အဃိန့ၣ်နီၤ ပှၤခးသံက့ၤဝဲဒၣ်အီၤနီၤ. ဒီးအဝဲအံၤန့ၣ်နီၤ လၢကရံၣ်နံၣ်ကီၢ်စဲၣ်ဒၣ်ဝဲနီၤ ကရံၣ်နံၣ်ကီၢ်စဲၣ်ဒၣ်ဝဲခဲအံၤန့ၣ်နီၤ ပထံၣ်ဘၣ်ဝဲဒၣ်လၢနီၤ PDF သ့ၣ်တဖၣ်နီၤ အဝဲသ့ၣ်မၤစၢၤဝဲဒၣ်နီၤ ပှၤကမျၢၢ်ဖိလၢအဘၣ်ဃ့ၢ်မှံဟးဖျိးလၢဘၣ်ပာ်တ့ၢ်ဝဲဒၣ်ဟံၣ်ဃီသ့ၣ်တဖၣ်နီၤ ဘၣ်ဃးဝဲဒၣ်လၢနီၤ တၢ်ကူၣ်ဘၣ်ကူၣ်ဟုၣ်အဆၢကတီၢ်လံနီၤ အဃိသတးန့ၣ်နီၤ DMO PDF နီၤ လၢအကဲဝဲဒၣ် ဖဲခိၣ်ဒီးမိၢ်ဘျဲၣ်နီၤ PDF သ့ၣ်တဖၣ်နီၤ မၤစၢၤဝဲဒၣ်နီၤ လၢ 2021 နီၤ November 21 သီအနံၤနီၤ မိၢ်ဘျဲၣ်ဒံၣ်မီစိၤတၢ်ကီၢ်ဆၢဖဲန့ၣ်ဒၣ်ဝဲန့ၣ်နီၤ ပှၤကမျၢၢ်ဒၣ်ဝဲကူၣ်ဘၣ်ကူၣ်ဟုၣ်ဒီးအဝဲသ့ၣ်ဘၣ်မၤဘူၣ်မၤဟုၣ်လၢတၢ်ပျံၤတၢ်ဖုးကျါနီၤ လၢပယီၤသုးမီၤစိရိၤဒၣ်ဝဲန့ၣ်နီၤ အိၣ်ဝဲဒၣ်လၢအဝဲသ့ၣ်တၢ်လီၢ်အပူၤမ့ၢ်ဂ့ၤနီၤ ကျဲးစၢးဟဲထီၣ်မ့ၢ်ဂ့ၤဒီးခးသံကြီပှၤသ့ၣ်တဖၣ်မ့ၢ်ဂ့ၤ အဃိသတးန့ၣ်နီၤ PDF သ့ၣ်တဖၣ် အဝဲသ့ၣ်လဲၤမၤစၢၤဝဲဒၣ်နီၤ လဲၤမၤစၢၤဝဲဒၣ်ပှၤကူၣ်ဘၣ်ကူၣ်ဟုၣ်သ့ၣ်တဖၣ်နီၤ. ဒီးဆူညါတခါန့ၣ်နီၤ ဘၣ်ဃးဝဲဒၣ်လၢပှၤမၤဝဲဒၣ်နီၤ တၢ်ဘါအပှဲၤမ့ၢ်နီၤ ယဆိကမိၣ်ကဘၣ်ဃးဝဲဒၣ်လၢအဝဲန့ၣ် ဗုဒ္ဓတပၤနီၤ လၢအဝဲန့ၣ် တၢ်လီၢ်လၢအကဲဒၣ်တလၢၤကီၢ်စဲၣ်တၢ်လီၢ်တတီၤဘျီဒ်န့ၣ် တဲဒၣ်ပှၤလီၤအုးသံဝဲဒၣ်တနီၤမ့ၢ်နီၤ အဃိန့ၣ် အဲၣ်ဒိးဟ့ၣ်ခီဟ့ၣ်နီၤစ့ၢ်ကီးဝဲဒၣ်နီၤ တၢ်ဂ့ၢ်ဝဲန့ၣ်တစဲးဖိနီၤ ဒီးလၢအကဲဝဲဒၣ်လၢ ကၠဲးနဲနီၤ ကၠဲးနဲယ့ၣ်လဲၣ်ဖယါပှဲၤနီၤ အဝဲသ့ၣ်န့ၣ် အါတက့ၢ်န့ၣ်နီၤ ဗုဒ္ဓသ့ၣ်န့ၣ် အဝဲသ့ၣ်တ့ထီၣ်ဒၣ်ဃိၣ်သ့ၣ်တဖၣ်လၢထံခၢၣ်သးသ့ၣ်မ့ၢ်ဂ့ၤ လၢကီၢ်ခၢၣ်သးသ့ၣ်နီၤ ကစၢၢ်ဒီခိၣ်ဧါနီၤ ညီနုၢ်န့ၣ် တၢ်လီၢ်ဒ်န့ၣ်သ့ၣ်တဖၣ် ဒီးအဝဲအံၤန့ၣ် ကၠဲးနဲယ့ၣ်လဲၣ်နီၤ ကၠဲးနဲထံခၢၣ်သးအဝဲန့ၣ် တၢ်မၤဒၣ်တၢ်ဘူၣ်တၢ်ဘါပှဲၤဝဲန့ၣ်နီၤ တဲဒၣ် ပှၤသံဝဲဒၣ် 15 ဂၤညါနီၤ ဘျီဒ်န့ၣ် ဟးလီၤမၢ်ဝဲဒၣ်အဂၤ 20 ညါနီၤ ပှၤသံ 15 ဂၤ ဟးလီၤမၢ်ဝဲဒၣ်အဂၤ 20 ညါနီၤ ဒီးဖဲဖဲအံၤန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ တလၢၤကီၢ်စဲၣ်လၢသံဖြူဇရပ်ဝ့ၢ်ဖဲန့ၣ်နီၤ ကၠဲးနဲယ့ၣ်လဲၣ်ဖယါပှဲၤဖဲန့ၣ်န့ၣ်နီၤ တဲဒၣ်ပှၤ စုတပျၢ်ခီတပျၢ်ဒီးလီၤတဲာ်န့ၣ်လၢထံကျါနီၤ ဒီးသံဝဲဒၣ် 15 ဂၤနီၤ ဒီးကလီၤတဲာ်နုာ်ဝဲနီၤ ကွၢ်စးအဝဲအံၤန့ၣ် ကဲဝဲဒၣ်လၢနီၤ လဲၤဝဲဒၣ်လၢထံခၢၣ်သးမ့ၢ်နီၤ လၢထံခၢၣ်သးဒ်န့ၣ်နီၤ လီၤတဲာ်န့ၣ်လၢထံခၢၣ်သးနီၤ ဒီးသံဝဲဒၣ် 15 ဂၤ ဒီးအဝဲန့ၣ်ဟးလီၤမၢ်ဝဲဒၣ်အဂၤ 20 ညါနီၤ ခဲခဲအံၤန့ၣ်နီၤ ပှၤလၢအမၤစၢၤဖဲန့ၣ်သ့ၣ်တဖၣ်ဟးဃုစၢၤဝဲဒၣ်နီၤ တဲဒၣ်တမ့ၢ်ဝဲဒၣ်လၢစဲးလ့းလီၤတကျၢၢ်ဘၣ်နီၤ တဲဒၣ်အဝဲသ့ၣ်ဟးဝဲဒၣ်လၢအခီၣ်မ့ၢ်နီၤ ဟးဝဲဒၣ်အခီၣ်ဘၣ်ဆၣ်ဒီး လဲၤဝဲဒၣ်န့ၣ် ပှၤအါတလၢမ့ၢ်နီၤ ပှၤအါတလၢအဃိသတးန့ၣ် ပှၤဆီၣ်လိာ်သးမ့ၢ်နီၤ နၤဆီၣ်ယၤဆီၣ်လိာ်သးဘျီဒ်န့ၣ်နီၤ လီၤတဲာ်လၢထံကျါဘျီဒ်န့ၣ် လီၤအုးဧါလီၤထွံဧါနီၤ အဝဲန့ၣ်ပှၤထံၣ်န့ၢ်က့ၤဝဲဒၣ်အကၠိၣ်န့ၣ် 15 ဂၤမ့ၢ်နီၤ ဒီးပှၤတထံၣ်န့ၢ်က့ၤန့ၣ်နီၤ ကအိၣ်ဝဲဒၣ်အဂၤ 20 ဒီး 30 ထဲန့ၣ်ညါနီၤ လၢတၢ်ကဲထီၣ်ဝဲဒၣ်အလီၢ်လၢသံဖြူဇရပ်ဖဲန့ၣ်နီၤ ပှၤလၢအလဲၤဝဲဒၣ်တၢ်လီၢ်ဖဲန့ၣ်ဒီး ထၢတၢ်ကစီၣ်တဲပၠးဝဲဒၣ်နီၤ ဒီးကၠဲးနဲယ့ၣ်လဲၣ်ဖယါပှဲၤ သံဖြူဇရပ်မြို့နယ် ဖဲန့ၣ်န့ၣ်နီၤ ကဲဝဲဒၣ်လၢဝဲကလီၤသဝီဒီး အၣ်ခဲသဝီအဘၢၣ်စၢၤနီၤ ဒီးမ့ၢ်ဝဲဒၣ်နီၤ တၢ်မၤဝဲဒၣ်တၢ်ဘါပှဲၤတခါအံၤလၢပီၣ်လဲၣ်ပူၤနီၤ ပီၣ်လဲၣ်ပူၤ ဒီးအဝဲသ့ၣ်လဲၤဝဲဒၣ်လၢနီၤ ပကတဲတၢ်လဲၣ် ပီၣ်လဲၣ်ကၢၢ်နံၤအသိးနီၤ လဲၤစ့ၢ်ကီးဝဲဒၣ်လၢအဝဲန့ၣ် ပကတဲတၢ်လဲၣ် ကျဲလၢအပၢၢ် ပကတဲတၢ်လဲၣ် လီၤဂာ်ဒ်သိးခိသူခိၣ်လၢအပၢၢ်ထီၣ်ဝဲဒၣ်လၢအဝဲန့ၣ် ထံ ထံအကျါဒ်န့ၣ်သ့ၣ်မ့ၢ်နီၤ, ဒ်န့ၣ်ထံၣ်ဝဲဒၣ်ဒ်အသိးမ့ၢ်နီၤ, ပှၤလၢကၢၢ်နံၤဒ်န့ၣ်နီၤ, ဒီးတဲဒၣ်ထံယိာ်ဒိၣ်မးနီၤ, ဒီးပှၤလၢအလဲၤထီၣ်ဝဲဒၣ်နီၤ တၢ်ဘူၣ်တၢ်ဘါပှဲၤသ့ၣ်တဖၣ်နီၤ, လၢလါ November 21 သီဂီၤခီန့ၣ်နီၤ, လၢဂီၤခီ 5 နၣ်ရံၣ်ဒီး 6 နၣ်ရံၣ်အဘၢၣ်စၢၤန့ၣ်နီၤ, ပှၤဂၤ 3 ဆံလီၤတဲာ်ဝဲဒၣ်လၢ ဝဲန့ၣ်ထံပူၤနီၤ, ကဲဒၣ်ဒ်သိးအဝဲန့ၣ် မတော်တဆမ့ၢ်နီၤ, accident န့ၣ် လီၤတဲာ်ဝဲဒၣ်လၢထံပူၤနီၤ, အဃိန့ၣ်လီၤတဲာ်န့ၣ်နီၤ ပှၤတနီၤဒ်န့ၣ်နီၤ ပှၤထံၣ်န့ၢ်က့ၤကၠိ, တနီၤဒ်န့ၣ်နီၤ အလီၤထွံပှၤထံၣ်န့ၢ်က့ၤဒံးဘၣ်နီၤ လၢ Okay, ဒီးတၢ်ကစီၣ်လၢအဂၤန့ၣ်နီၤ, တၢ်ကစီၣ်လၢအဂၤလၢကပာ်ဖျါထီၣ်န့ၣ်နီၤ, ဘၣ်ဃးဝဲဒၣ်လၢနီၤ တၢ်မၤပိၢ်ထီၣ်ဝဲဒၣ်မ့ၣ်ပိၢ်လၢပယီၤသုးအသိလ့ၣ်သၢခိၣ်နီၤ, လၢယ့ၤဖၠူၣ်မြို့နယ်နီၤ, လၢဖဲဖဲန့ၣ်နီၤ PDF ဒၣ်ဝဲနီၤ မၤပိၢ်ထီၣ်ဝဲဒၣ်နီၤ, ကဲထီၣ်ဝဲဒၣ်လၢတနင်္သာရီတိုင်းနီၤ, တနီသရံၣ်နီၤ, ယ့ၤဖၠူၣ်မြို့နယ်နီၤ ကၣ်ပီတၢ်လီၢ်ဖဲန့ၣ်န့ၣ်နီၤ, ပယီၤသုးလၢအဟ့ၣ်ဝဲဒၣ်တၢ်ကစီၣ်တဂၤန့ၣ် ပှၤမၤသံဝဲဒၣ်အီၤနီၤ, လါ November 19 သီအနံၤန့ၣ် ပှၤမၤသံဝဲဒၣ်နီၤ, ပယီၤသုးလၢအဟ့ၣ်ဝဲဒၣ်တၢ်ကစီၣ်နီၤ. မ့ၢ်ဝံၤအလီၢ်ခံန့ၣ် တဲဒၣ်ပယီၤသုးဟဲထီၣ်ဝဲဒၣ်သၢခိၣ်နီၤ, ပှၤခီၣ်ခးကဒီးအဝဲသ့ၣ်နီၤ, လၢယ့ၤဖၠူၣ်မြို့နယ် ဖါချောင်းသဝီဖဲန့ၣ်နီၤ, ပယီၤသုးကါဟဲထီၣ်ဝဲဒၣ်သၢခိၣ်နီၤ, လၢတောင်ရင်းအင်းဒီးဖါချောင်း ကျဲဘၢၣ်တီၤဖဲန့ၣ် မံၤခဲသးနီၤ, စဲးအ့စူသဝီဖဲန့ၣ်န့ၣ်နီၤ, အဝဲန့ၣ် PDF သ့ၣ်တဖၣ် ဒီးအဝဲန့ၣ် KBDF နီၤ, ပာ်ဖှိၣ်ဒီးနီၤ ခီၣ်ခးလီၤဝဲဒၣ်နီၤ, ဒီးပယီၤသုးသၢခိၣ်ဒၣ်ဝဲန့ၣ်နီၤ တၢ်ဆှၢဝဲဒၣ်မ့ၣ်ပိၢ်န့ၣ်နီၤ, အဃိသတးန့ၣ် ခးလိာ်သးက့ၤ ဆှၢဝဲဒၣ်မ့ၣ်ပိၢ်က့ၤနီၤ, ဘၣ်ဝဲဒၣ်ပယီၤသုးခံဂၤနီၤ, ဒီးဘၣ်ဒိဘၣ်ထံးဒၣ် ဘၣ်ဒိန့ၣ် ပယီၤသုးခံဂၤသံ, ဒီးဘၣ်ဒိဘၣ်ထံးဒၣ်ဒီဒူၣ်ဒီထၢ, မ့မ့ၢ်ဝဲဒၣ်လၢ PDF တပၤန့ၣ်နီၤ, အဘၣ်ဒိဘၣ်ထံးအသံအပှၢ်တအိၣ်ဘၣ်ဒီး အဝဲသ့ၣ်ဟဲက့ၤစိာ်လီၤက့ၤဝဲဒၣ်လီၢ်ခံနီၤ, ကဲဒၣ်ဒ်သိးအဝဲသ့ၣ်လဲၤနုာ်လီၤခးဖုဝဲဒၣ်ဒ်န့ၣ်မ့ၢ်နီၤ, ဒီး အါတက့ၢ်နီၤ ပယီၤသုးလၢအဘၣ်ဒိသ့ၣ်တဖၣ်န့ၣ်နီၤ မ့ၢ်ဝဲဒၣ်ပယီၤသုးလၢအအိၣ်ဝဲဒၣ်လၢ ခလရ 23, sorry, 203 နီၤ, ခလရ 203 မ့ၢ်နီၤ, ခြေမြန်တပ်ရင်း မ့ၢ်နီၤ, 203 ဒၣ်ဝဲနီၤ လၢအအိၣ်ဝဲဒၣ်လၢကၣ်ပီတၢ်လီၢ်ဖဲန့ၣ်ဒီး တဲဒၣ်အါတက့ၢ်မ့ၢ်ဒၣ်အသးပှၢ်သ့ၣ်တဖၣ်နီၤ, အဝဲသ့ၣ်နီၢ်ကီၢ်န့ၣ် အဲၣ်ဒိးအိၣ်အေးဆေးဆေးလီၤ, တအဲၣ်ဒိးပကတဲလဲၣ် တအဲၣ်ဒိးထီၣ်တၢ်ဒုးလၢၤဘၣ်သးပှၢ်လံမ့ၢ်နီၤ, အဃိန့ၣ် အါတက့ၢ်နီၤ ပှၤသ့ၣ်တဖၣ်ဘၣ်ဒိဘၣ်ထံးနီၤ အသးပှၢ်နီၤ ပှၤလဲၤဆှၢအီၤလၢတၢ်ဆါဟံၣ်နီၤ တဲဒၣ်စုသူၣ်ခီၣ်သူၣ်တနီၤနီၤ, စုသူၣ်ခီၣ်သူၣ်နီၤ ဘၣ်ဒိဘၣ်ထံးနီၤ, ဒီးအဝဲန့ၣ် ဖါချောင်းသဝီနီၤ ပှၤသးနံၣ် 50 လၢအဟ့ၣ်ဒၣ်ပယီၤသုးတၢ်ကစီၣ်နာ်က့ လါ November 18 သီ ဟါလီၤခီန့ၣ်နီၤ လၢအဟံၣ်န့ၣ်နီၤ ပှၤလဲၤနုာ်ခးသံအီၤနီၤ, လၢအဟံၣ်န့ၣ် ပှၤလဲၤနုာ်ခးသံအီၤနီၤ, ဒီးလၢပယီၤသုးဒၣ်ဝဲနီၤ အကါလၢပှၤဆှၢမ့ၣ်ပိၢ်ဒၣ်ဝဲန့ၣ်နီၤ အဝဲသ့ၣ်ဟဲအိၣ်ဝဲဒၣ်လၢနီၤ လီၢ်ကဝီၤသီခါဖၠၣ်ဖဲန့ၣ်မ့ၢ်ဂ့ၤနီၤ, ဘျီဒ်န့ၣ်နီၤ မၢဝဲဒၣ်ပှၤဟံး ဆီဆွဲဒၣ်ပှၤကမျၢၢ်ကါမ့ၢ်ဂ့ၤနီၤ ဒ်န့ၣ်သ့ၣ်တဖၣ်အိၣ်မ့ၢ်နီၤ, အဃိသတးန့ၣ်နီၤ တၢ်ယါဝဲဒၣ်အဝဲသ့ၣ်ကါနီၤ လါ November အဝဲန့ၣ် 18 သီစ့ၢ်ကီးနီၤ တၢ်လဲၤမၤပိၢ်ထီၣ်စ့ၢ်ကီးဝဲဒၣ် မ့ၣ်ပိၢ်လၢနီၤ ရပ်ကွက်အုပ်ချုပ်ရေးမှူးအရူစ့ၢ်ကီးနီၤ တၢ်လဲၤမၤပိၢ်ထီၣ်စ့ၢ်ကီးဝဲဒၣ်မ့ၣ်ပိၢ်နီၤ, အဃိသတးန့ၣ် တနင်္သာရီတပၤန့ၣ်နီၤ ပှၤကညီဖိအိၣ်အါက့ၤနီၤ တနီသရံၣ်နီၤ ထံထၣ်စွ့မ့ၢ်နီၤ, အဃိသတးန့ၣ်နီၤ အဝဲန့ၣ် ပယီၤသုးသ့ၣ်တဖၣ်အံၤန့ၣ်နီၤ တၢ်ဒုးပံၤပီၤလၢအဝဲန့ၣ် တၢ်လီၢ်ကိးတီၤမ့ၢ်နီၤ မ့ၢ်ဘၣ်တဲန့ၣ် I was diagnosed of cancer in 2016. I have tried all I can to cure, but all to no avail until I saw posts in health forum. Herbalist, that is a herbalist man who prepare herbal အဝဲန့ၣ်ဘၣ်အီၣ်ဝဲဒၣ်ကသံၣ်ကသီမ့ၢ်နီၤ. ယဆိကမိၣ်အဝဲန့ၣ် ခွံကလးလီၤနီၤ, တၢ်ဆါ cancer တခါအံၤ မ့ၢ်ဘၣ်ဒီး ယကအိၣ်တ့ၢ်လၢယသံလီၤ, ယတလဲၤယါဘျါသးဘၣ်. လဲၤယါဘျါသးန့ၣ် ခိၣ်ဆူၣ်လီၤထဲးနီၤ, ဘျီဒ်န့ၣ် မဲာ်လီၤထဲးအီၣ်တၢ်တဝံၣ်ဘၣ်နီၤ, ဖျါဃ့ကၠိၣ်ဃ့ထီမ့ၢ်နီၤ. Okay နီၤ, တဟါညါအံၤန့ၣ်နီၤ တၢ်ကစီၣ်ကမ့ၢ်ဝဲဒၣ်ပှဲၤအံၤလီၤနီၤ. တၢ်ဘျုးဒိၣ်မးလၢသုဒိကနၣ်ဒၣ်တၢ်ကစီၣ်နီၤ. ဟ့ၣ်ဂံၢ်ဘါလၢ thumbs up, ကွဲးလီၤဒၣ် comment, subscribe စ့ၢ်ကီးဒၣ်လၢ Daily Karen News Channel နီၤ. ဒ်န့ၣ်အသိး လဲၤဆဲးကွၢ်စ့ၢ်ကီးဝဲဒၣ်တၢ်ကစီၣ်လီၤဆီလၢ KNU မုၢ်တြီၢ် News စ့ၢ်ကီးန့ၣ်တက့ၢ်နီၤ. ဒီး subscribe စ့ၢ်ကီးဝဲဒၣ် KNU မုၢ်တြီၢ် News တၢ်ကစီၣ် channel န့ၣ်တက့ၢ်. တနွံညါအံၤနီၤ, တလါညါအံၤ, တလါညါအံၤန့ၣ် အကဲဒၣ်ခရံာ်ဖိဟံၣ်ဖိဃီဖိအလါမ့ၢ်ဧါနီၤ. ခရံာ်ဖိဟံၣ်ဖိဃီဖိအလါအဃိသတးန့ၣ်နီၤ, ဆၢဂ့ၤဆၢဝါဘၣ်ဟံၣ်ဖိဃီဖိကိးဒံနီၢ်ဂၤဒဲးနီၤ, တၢ်ဂၢၢ်တၢ်ခုၣ်လံနီၤ. အဃိသတးန့ၣ်နီၤ မ်သုကမၤကလၢာ်သုသးမ့ၢ်နီၤ. တၢ်ဘျုးလီၤနီၤ, နၤလၢအဂ့ၤကိးဂၤဒဲး, bye bye.